ဒိကနၣ်လံာ်စီဆှံသၢတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. တၢတတီၤဖျါဝဲဖဲလံာ်ထါစံးထီၣ်ပတြၢၤ အယူၢ် 119 အဆၢဖိ 160, ထါစံးထီၣ်ပတြၢၤ အယူၢ် 119 အဆၢဖိ 160, နကလုၢ်ကထါအခီၣ်ထံးန့ၣ် မ့ၢ်အမ့ၢ်အတီလီၤ. ဒီးနတၢ်တီတၢ်လိၤအတၢ်စံၣ်ညီၣ်တဖၣ်န့ၣ် အိၣ်ဝဲလီၤစိၤလီၤထီကိးထံၣ်ဒဲးလီၤ. ခံတီၤတတီၤဖျါဝဲဖဲလံာ်ယိၤဟၣ်, လံာ်ယိၤဟၣ်အဆၢဒိၣ် 3 အဆၢဖိ 32, လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. သၢတီၤတတီၤ ဒီးအကတၢၢ်တတီၤ ဖျါဝဲဖဲလံာ်ကလၤတံအဆၢဒိၣ် 5 အဆၢဖိ 22 ဒီး 23, လံာ်ကလၤတံအဆၢဒိၣ် 5 အဆၢဖိ 22 ဒီး 23, မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ တၢ်သိၣ်တၢ်သီလၢအကတြီအီၤန့ၣ် တအိၣ်ဘၣ်နီတမံၤဘၣ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးပဝဲကိးဂၤဒဲးတက့ၢ်. တနွံမ့ၢ်ကီၢ်တကူၣ်လံာ်စီဆှံကၠိမုၢ်နံၤအသိးန့ၣ်, ကီၢ်တကူၣ်လံာ်စီဆှံကၠိ အခဲစးဆှၢလီၤဆူပတၢ်အိၣ်ဖှိၣ် သရၣ်မုၣ်လၢဟဲဟ့ၣ်ခီဟ့ၣ်နီၤယွၤအကလုၢ်ကထါမ့ၢ်ဝဲဒၣ် သရၣ်မုၣ်ဒိၣ် နီၢ်ယဟိၡံဘၣ်ထီန့ၣ်လီၤ. သရၣ်မုၣ်န့ၣ်မ့ၢ် ကီၢ်တကူၣ်လံာ်စီဆှံကၠိ သရၣ်မုၣ်သိၣ်လိတၢ်တဂၤ, မ့ၢ်စ့ၢ်ကီးကၠိအကွဲးခါဃုာ်တဂၤန့ၣ်လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢသရၣ်မုၣ်အစုပူၤ လၢလၢပှဲၤပှဲၤန့ၣ်လီၤ. တၢ်ဘျုးလီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ်ဒ်သိးအံၤ လၢကဆၢထၢၣ်ဘၣ်လၢဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်အမဲာ်ညါန့ၣ်လီၤ. ဒ်သိးပစံးဘျုးဘၣ်က့ၤစ့ၢ်ကီးပမိၢ်တၢ်အိၣ်ဖှိၣ်လၢအတူၢ်လိာ်မုာ်ယၤ လၢတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးန့ၣ်လီၤ. ပမ့ၢ်ကွၢ် ဘၣ်မ့ၢ်ပကၠိခိၣ်ကၠိနၢ်သ့ၣ်တဖၣ်ကဘၣ်ဟဲဘၣ်နီၤ, ဘၣ်ဆၣ်သနာ်က့န့ၣ် ဒ်ပသ့ၣ်ညါအသိး ပကၠိခိၣ်န့ၣ်ဟဲန့ၣ်တသ့ယံာ်ဒံးဘၣ်နီၤ, ပကၠိခိၣ်စၢၤကဒီးအိၣ်လၢတၢ်ကွဲးအဂၤအဃိသတးဒီး ပှၤဆှၢလီၤယၤစ့ၢ်ကီးန့ၣ်လီၤ. ဒီးအလီၢ်အိၣ်လၢဘၣ်စံးဘျုးက့ၤပမိၢ်တၢ်အိၣ်ဖှိၣ်တဖုအံၤ လၢအဆီၣ်ထွဲမၤစၢၤက့ၤ ပကၠိအတၢ်လဲၤတနံၤဘၣ်တနံၤလၢတၢ်အိၣ်သးသ့ၣ်တဖၣ်အဖီခိၣ်, ဒီးသးအိၣ်စံးဘျုးဘၣ်က့ၤမိၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအအဲၣ်ဘၣ်ပကၠိ, ဒီးဆီၣ်ထွဲမၤစၢၤက့ၤပကၠိအတၢ်လိၣ်သ့ၣ်တဖၣ်လၢတၢ်ကိးကပၤဒဲးအဃိသတးန့ၣ်လီၤ. ဒီးတချုးလဲၤဆူတၢ်ကစီၣ်ဒံးဘၣ်န့ၣ် သးအိၣ်ပာ်ဖျါထီၣ်က့ၤ ပကၠိအတၢ်ပာ်ဖျါဖိတဆံးတက့ၢ် ဒ်လာ်အံၤအသိးစ့ၢ်ကီးန့ၣ်လီၤ. ကီၢ်တကူၣ်ပှၤကညီဘျၢထံခရံာ်ဖိလံာ်စီဆှံကၠိ 2026 2027 တၢ်မၤလိနံၣ်အဂီၢ်တၢ်ပာ်ဖျါ လၢတၢ်စံးဘျုးဒီးတၢ်ယူးယီၣ်အါအပူၤ သးအိၣ်ပာ်ဖျါထီၣ် ကီၢ်တကူၣ်ပှၤကညီဘျၢထံခရံာ်ဖိလံာ်စီဆှံကၠိ အတၢ်ဖံးတၢ်မၤအတၢ်ရဲၣ်တၢ်ကျိၤတဖၣ်ဒ်လာ်အံၤအသိးလီၤ. တၢ ကၠိအိၣ်ထီၣ်, ယွၤအဘျုးအဃိ 2026 2027 တၢ်မၤလိနံၣ် ကၠိအိၣ်ထီၣ်တၢ်ဘါတၢ်ရဲၣ်တၢ်ကျဲၤ ဘၣ်တၢ်မၤအီၤဖဲ 28 5 2026 နံၣ် ဂီၤ 9 နၣ်ရံၣ် ဖဲဆဲကျိန့ၣ်တီၤ, ဒီးတဘျီဃီ ပှၤဘၣ်မူဘၣ်ဒါတဖၣ်, ကီၢ်ဝဲၤလီၢ်ဝဲၤကျိၤခိၣ်နၢ်တဖၣ် trustee တဖၣ်, ဒီးကၠိဖိတနီၤတခီလၢမဲာ်သကိးမဲာ်လၢဝံတူၢ်သရိာ်န့ၣ်လီၤ. တနံၤအံၤ ကၠိဖိအသီအိၣ်ဝဲ 157 ဂၤန့ၣ်လီၤ. ကၠိအတၢ်မၤလိမၤဒိးတဖၣ်, ပကၠိအိၣ်ဒီးတၢ်မၤလိမၤဒိးအတီၤတဖၣ်ဒ်လာ်အံၤအသိးလီၤ. တၢ ဒီခၢၣ်သး CTH 3 နံၣ်တၢ်မၤလိ, ခံ ဒီထီ LTH 4 နံၣ်တၢ်မၤလိ, သၢ ဒီဒိၣ်တုာ် BTH 4 နံၣ်တၢ်မၤလိ, လွံၢ် ခွဲးလီၤဆီ special 1 နံၣ်တၢ်မၤလိ, ပှၤအသးအနံၣ်လါ 40 တုၤ 65 နံၣ်အဘၢၣ်စၢၤ, ယဲၢ် မံလါဒိၣ်တၢ်မၤလိ, BTS 2 နံၣ်တၢ်မၤလိန့ၣ်လီၤ. တနံၤအံၤသရၣ်သမါ လၢာ်ဆၢလၢကတီၢ်အိၣ်ဝဲဒၣ် 13 ဂၤ, ခီဖးသရၣ်သမါအိၣ်ဝဲဒၣ်ယဲၢ်ဂၤ, ဝဲၤလီၢ်ပှၤမၤသကိးတၢ်အိၣ်ဝဲဒၣ် 13 ဂၤန့ၣ်လီၤ. ဒီးတနံၤအံၤပကၠိဖိအနီၣ်ဂံၢ်န့ၣ် ခဲလၢာ်ခဲဆ့န့ၣ် အပိာ်မုၣ် 190 ဂၤ, အပိာ်ခွါ 140 ဂၤ, ခဲလၢာ်ခဲဆ့အိၣ်ဝဲဒၣ် 330 ဂၤန့ၣ်လီၤ. ကၠိဖိတဖၣ်အတၢ်အိၣ်မူတနံၤဘၣ်တနံၤဒီးကၠိအတၢ်ဘူၣ်တၢ်ဘါ, ခီဖျိပအိၣ်ဒီးတၢ်မၤလိလၢ Zoom ဆဲးကျိးန့ၣ်တီၢ်အဃိ, ပအိၣ်ဒီးဒီကၠိတၢ်ဘါတနွံတဘျီဖဲ မုၢ်ဃုနံၤဟါ 7 နၣ်ရံၣ်န့ၣ်လီၤ. စးထီၣ်လါဖ့ၤဘြူၤအါရံၤ 10 သီ 2021 နံၣ်, ပဘါသကိးတၢ်ဒီးကၠိဖိတဖၣ်ကိးမုၢ်ဟါဒဲးဖဲဟါ 7 နၣ်ရံၣ်န့ၣ်လီၤ. ကၠိတၢ်မၤတၢ်သးခုကစီၣ်, ကၠိအိၣ်ဒီးတၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်မၢဖိတဖၣ်လၢဘၣ်တၢ်ဃုထၢပာ်လီၤအီၤ လၢကၠိတၢ်သးခုကစီၣ်တၢ်ဖံးတၢ်မၤ ဒီးကၠိအတၢ်ဖံးတၢ်မၤတဖၣ်န့ၣ်လီၤ. ပကၠိအိၣ်ဒီးတၢ်မၢလီၤတီၤလၢအမ့ၢ် တောင်ဒဂုံ တကူၣ်ဝ့ၢ်ခိၣ်ကဝီၤ ဒီးတၢ်မၢဖိမ့ၢ်သရၣ်မုၣ်မ့ၢ်ဖီ, ဒီးပဆီၣ်ထွဲဘၣ်အီၤဒ်အလီၢ်အိၣ်အသိးစ့ၢ်ကီးန့ၣ်လီၤ. ကၠိအတၢ်ဖံးတၢ်မၤအတၢ်ရဲၣ်တၢ်ကျဲၤသ့ၣ်တဖၣ်, တနံၤအံၤမ့ၢ်လၢထံဂ့ၢ်ကီၢ်ဂ့ၢ်တၢ်အိၣ်သးတဂၢၢ်တကျၢၤအဃိ တၢ်ဖံးတၢ်မၤတဖၣ်ပမၤအီၤဒ်အလီၢ်အိၣ်အသိးန့ၣ်လီၤ. တနံၤအံၤပဆှၢလီၤဘၣ်ကၠိသရၣ်သမါ, ဒီးပှၤမၤသကိးတၢ်မ့ၢ်ဂ့ၤ, ကီၢ်တကူၣ်ဝဲၤလီၢ်ဝဲၤကျိၤခိၣ်နၢ် ဒီးတၢ်ကရၢကရိခိၣ်နၢ်သ့ၣ်တဖၣ် ဒ်ကၠိအခၢၣ်စးအသိးဆူတၢ်အိၣ်ဖှိၣ်တဖၣ်ဖဲပကၠိမုၢ်နံၤအံၤန့ၣ်လီၤ. ပကၠိအိၣ်ဒီးတၢ်ဘၣ်ထွဲဒီးတၢ်ကရၢကရိဒီးဝဲၤကျိၤသ့ၣ်တဖၣ်, တၢ, ကီၢ်တကူၣ်ပှၤကညီပလဲထံခရံာ်ဖိထံလီၢ်ကီၢ်ပူၤတၢ်အိၣ်ဖှိၣ်သကိးတၢ်အိၣ်ဖှိၣ်, ခံ, ကီၢ်တကူၣ်ဖျိကၠိကရၢ, သၢ, ပှၤကညီပလဲထံခဝ့ၡၢၣ်ယွၤအံၤပီညါဝဲၤကျိၤ, လွံၢ်, ကီၢ်ပယီၤပလဲထံခဝ့ၡၢၣ်ယွၤအံၤပီညါဝဲၤကျိၤ, ယဲၢ်, ကီၢ်ပယီၤစၢဖှိၣ်ယွၤအံၤပီညါဝဲၤကျိၤ, ဃု, ပတၢ်ဘၣ်ထွဲအိၣ်စ့ၢ်ကီးဒီး ကီၢ်တကူၣ်ပှၤကညီပလဲထံခရံာ်ဖိလံာ်စီဆှံကၠိ, မ်ဘံကရူၢ်တၢ်သးခုကစီၣ်ကဝီၤ ဒ်ကၠိဘၣ်ထွဲတုၤအိၣ်သးအသိးန့ၣ်လီၤ. တၢ်တိာ်ဆူညါ ဒ်ပတၢ်တိာ်အိၣ်တ့ၢ်လံအသိး ပကဘှီထီၣ်ယူဘလံၤထူသးသူၣ်ထီၣ်ယဲၢ်ကထြၢတဖျၢၣ်အသိး ဖဲဆၢကတီၢ်ဘၣ်ဒီး ပမုၢ်လၢ်လၢကကဲထီၣ်လိၣ်ထီၣ်ဝဲန့ၣ်လီၤ. တၢ်ဘိးဘၣ်သ့ၣ်ညါ, 2027 2028 တၢ်မၤလိနံၣ်အဂီၢ် လံာ်ပတံတဖၣ် ပစးထီၣ်ဟံးန့ၢ်သ့အီၤဖဲ လါအီးကထိဘၢၣ် ကီၢ်သရၣ်သမါတၢ်မၤလိကတီၢ်န့ၣ်လီၤ. လံာ်ပတံတဘ့ၣ်အပှ့ၤကမ့ၢ်ဝဲ 5000 ဘးန့ၣ်လီၤ. တနံၤအံၤ မ့ၢ်လၢပအိးထီၣ်ကၠိခီဖျိ online ဆဲးကျိးန့ၢ်တီၢ်အဃိ တၢ်အီၣ်တၢ်အီအလီၢ်န့ၣ် ပစူးကါက့ၤလၢ technician fee န့ၣ်လီၤ. လၢခံကတၢၢ်န့ၣ် မ့ၢ်ဝဲဒၣ်တၢ်စံးဘျုးလီၤ. လၢသးဒီဖျၢၣ်စံးဘျုးဘၣ်မိၢ်ပၢ်ဒီပုၢ်ဝဲၢ်ကီၢ်ဖိကီၢ်လံၤ သရၣ်ဒိၣ်သမါထီ နီၢ်တဂၤဘၣ်တဂၤ ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် တၢ်ကရၢကရိမိၢ်တၢ်အိၣ်ဖှိၣ်တဖၣ်လၢအသူၣ်အိၣ်သးအိၣ်ကၠိအံၤ ဒီးဆီၣ်ထွဲမၤစၢၤတ့ၢ်ပှၤအဂ့ၤကတၢၢ်န့ၣ်လီၤ. ဒ်ညီနုၢ်အသိး ပကီၢ်လံာ်စီဆှံကၠိတၢ်အီၣ်အဂီၢ် ဒ်မိၢ်တၢ်အိၣ်ဖှိၣ်သ့ၣ်တဖၣ်အတၢ်မၤသကိးတၢ် လၢအမ့ၢ်ဃုသးတထၢၣ်ဒီးညၣ်အူတပီၢ်အံၤ ကဲထီၣ်မၤတၢ်မၤစၢၤလၢကၠိအဂီၢ်အဃိ ပစံးဘျုးဘၣ်က့ၤသုဒိၣ်မး ဒီးပမုၢ်လၢ်စ့ၢ်ကီး ဆူညါလၢသုကမၤသကိးတၢ်ဒီးပှၤထီဘိန့ၣ်လီၤ. ပစံးဘျုးဘၣ်စ့ၢ်ကီးမိၢ်တၢ်အိၣ်ဖှိၣ်တနီၤလၢအိၣ်လၢမအူပ့ၣ်ကဝီၤ လၢကၠိဖိတၢ်အီၣ်အဂီၢ် ခီဖျိတၢ်ဒီးတၢ်လၢ် မိၢ်ဟဲသးလၢ လ့စူၢ်ယွၤသ့ယွၤမၤ စံကိဖိယၤဝဲ ဖိဆါနီၢ်ကိၣ်ညံနဲတၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. လၢညၣ်အူအဂီၢ် သးပှၢ်သးဘျၢ အကတၢၢ်သဝီဒီးဒီးဆံးဆံးလၢပျီဘံၣ်တခီမၤလၢပှဲၤစ့ၢ်ကီးန့ၣ်လီၤ. ကၠိဖိတဖၣ်တနံၤဘၣ်တနံၤအတၢ်အီၣ်တၢ်အီအဂီၢ် မိၢ်တၢ်အိၣ်ဖှိၣ်ဒီးနီၢ်တဂၤ အတၢ်လုၢ်အီၣ်လုၢ်အီမ့ၢ်လၢတၢ်မၤစၢၤကၠိဒိၣ်မးဒီးကၠိဖိတဖၣ် အီၣ်ဘၣ်ကသူဟီၣ်ဘီၣ်အါထီၣ်ဝဲအဃိ စံးဘျုးဘၣ်က့ၤသုကိးဂၤဒဲးစ့ၢ်ကီးန့ၣ်လီၤ. စံးဘျုးဘၣ်စ့ၢ်ကီးပှၤလၢအဟ့ၣ်မၤဘူၣ်မၤတီၢ်န့ၢ်ပှၤဆဲးကျိးန့ၢ်တီၤသ့ၣ်တဖၣ် ဒီး ဒ်သိးတၢ်မၤလိမၤဒိးတဖၣ်ကလဲၤသးအဂ့ၢ်အဂီၢ်န့ၣ်လီၤ. သုတၢ်ဆီၣ်ထွဲမၤစၢၤသ့ၣ်တဖၣ်အံၤ မ့ၢ်တၢ်အကါဒိၣ်မးလၢပကၠိအတၢ်လဲၤဆူညါအဂီၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးလၢနီၢ်ခိ ဒီးနီၢ်သးခံမံလိာ်ထူထူတီတီတက့ၢ်န့ၣ် မ့ၢ်ပတၢ်ဆၢဂ့ၤထုကဖၣ်န့ၣ်လီၤ. ဆၢကတီၢ်ပှဲၤဒီးတၢ်ယူးယီၣ် Octavius A ကၠိခိၣ် ကီၢ်တကူၣ်ပှၤကညီဘျၢထံခရံာ်ဖိလံာ်စီဆှံကၠိန့ၣ်လီၤ. ပစံးဘျုးဘၣ်က့ၤပမိၢ်တၢ်အိၣ်ဖှိၣ် လၢအဆီၣ်ထွဲမၤစၢၤတ့ၢ်လံ ပကၠိ ဒီးပကၠိအတၢ်လဲၤအံၤန့ၣ် ခဲ 2032 နံၣ်န့ၣ် ကပှဲၤထီၣ်ဝဲဒၣ် 75 နံၣ်ဘၣ်နီၤ. အဃိသတးဒီးပစံးဘျုးဆိပာ်စၢၤစ့ၢ်ကီး မိၢ်တၢ်အိၣ်ဖှိၣ်သ့ၣ်တဖၣ်လၢအဲၣ်ဘၣ်ပကၠိ ဒီးအတၢ်ဆီၣ်ထွဲမၤစၢၤပကၠိအတၢ်လိၣ်သ့ၣ်တဖၣ်လၢ တၢ်ကိးကပၤဒဲးစ့ၢ်ကီးန့ၣ်လီၤ. ဒီးတနံၤညါအံၤ ပကၠိမုၢ်နံၤဒူန့ၣ် ဘၣ်တၢ်ပာ်လီၤအီၤလၢလါအီကူး 1 တနွံဘၣ်နီၤ. ဘၣ်ဆၣ်သနာ်က့န့ၣ် လၢအပူၤကွံာ် တၢ်မုာ်တၢ်ခုၣ်အခါဒူန့ၣ် ပကၠိမုၢ်နံၤန့ၣ် ပလဲၤလါအီကူးဒီတလါညါစ့ၢ်ကီး ဒီးဃုာ်ဒီးကၠိဖိသ့ၣ်တဖၣ် ဘၣ်ဆၣ်တနံၤညါအံၤဒ်တၢ်အိၣ်သးအသိး ပလဲၤအါတက့ၢ်ထဲ ခၢၣ်စးစ့ၢ်ကီးန့ၣ်လီၤ. ဒီးပမိၢ်တၢ်အိၣ်ဖှိၣ်အံၤစ့ၢ်ကီး ဟ့ၣ်ပှၤတၢ်ခွဲးတၢ်ယာ်လၢလါအီကူးခံနွံတနွံအဃိ သးအိၣ်စံးဘျုးဘၣ်က့ၤစ့ၢ်ကီးန့ၣ်လီၤ. ဒီးတနံၤညါအံၤလၢပကၠိမုၢ်နံၤမ့ၢ်ဂ့ၤ, ပကၠိဒီတနံၤညါအမီထိၣ်အဂီၢ်မ့ၢ်ဂ့ၤ, ဖျိကၠိအမီထိၣ်အဂီၢ်မ့ၢ်ဂ့ၤန့ၣ် မ့ၢ်ဝဲဒၣ်ပတၢ်ဂ့ၢ်န့ၣ် မ့ၢ်ဝဲဒၣ် သူၣ်လီၤသးလၢတၢ်မ့ၢ်တီ, သးထီၣ်, သးတၤသးကံၢ်စီ, ဒီးလံာ်စီဆှံသန့ၤထီၣ်အသးလၢလံာ်စီဆှံလွံၢ်တီၤဒ် ဘၣ်တၢ်ဖးဖျါတ့ၢ်လံအီၤလၢတၢ်အိးထီၣ်တၢ်ဘၣ်အခါတတီၤ, ဒီးလၢပပၢ် တၢ်အိၣ်ဖှိၣ်သရၣ်အတၢ်ဖးဖျါထီၣ်သၢတီၤစ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤ လံာ်စီဆှံလွံၢ်တီၤအံၤဘၣ်နီၤ ပကထံၣ်ဘၣ်က့ၤ မ့ၢ်ဝဲဒၣ် လံာ်စီဆှံလၢအဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢမုၢ်မဆါတနံၤညါအံၤ တၢ်အိၣ်သးသ့ၣ်တဖၣ်အံၤဖီခိၣ် ပကသူၣ်လီၤပသးလၢ တၢ်မနုၤလဲၣ်, ဒီးပကသးထီၣ် တၢ်မနုၤသ့ၣ်တဖၣ်အဂီၢ်လဲၣ်န့ၣ် လံာ်စီဆှံလွံၢ်တီၤအံၤဒုးသ့ၣ်နီၣ်ထီၣ်က့ၤပှၤ ဒီးဘၣ်ဃးဒီး တၢ်ဂ့ၢ်အဝဲအံၤန့ၣ်ဘၣ်နီၤ ဒ်တၢ်ဂ့ၢ်မိၢ်ပှၢ်လၢယတဲတ့ၢ်လံအသိး ပကသူၣ်လီၤသးလၢတၢ်မ့ၢ်တီ ဒီးပကသးထီၣ်သးတၤသၣ်ကံၢ်စီန့ၣ်လီၤ. ပမ့ၢ်ကွၢ်က့ၤလၢပယီၤကျိာ်ဒုန့ၣ် အဝဲသ့ၣ်ပာ်ဖျါ ပထုးထီၣ်တၢ်ဂ့ၢ်မိၢ်ပှၢ်ဒ်အမ့ၢ် သမ္မာတရား၌ အမြစ်တည်၊ ဝိညာဉ်အသီးသီးကြမည်. ဒီးကလၤဝါကျိာ်ဒုန့ၣ် rooted in truth, bearing spiritual fruit န့ၣ်လီၤ. ဒီးတၢ်ဂ့ၢ်အဝဲအံၤန့ၣ်ဘၣ်နီၤ ပသ့ၣ်ညါပဝဲကိးဒ်နီၢ်ဂၤဒဲး ပအိၣ်ဒီးပထူၣ်မိၢ်ပှၢ်လၢပဘၣ်တၢ်သူၣ်ထီၣ်ပှၤဘၣ်နီၤ ပအိၣ်ဒီးပဒူၣ်ဖိထၢဖိ ပတၢ်ဟဲလီၤစၢၤလီၤသွဲၣ် လၢဘၣ်တၢ်သူၣ်ထီၣ်န့ၢ်လံပှၤ အိၣ်ဝဲဒၣ်အသိးန့ၣ် ပဝဲတဂၤဘၣ်တဂၤ ပတၢ်အိၣ်မူအဂီၢ်စ့ၢ်ကီး တနံၤဘၣ်တနံၤန့ၣ် ပဘၣ်သူၣ်ထီၣ်ပသးဘၣ်နီၤ ပဘၣ်သူၣ်ထီၣ်ပသး ပဘၣ်သူၣ်လီၤပသးလၢ ပဆၢထၢၣ်ဂၢၢ်ဂၢၢ်ကျၢၤကျၢၤ ကန့ၢ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤ တၢ်သူၣ်လီၤသးအံၤန့ၣ် မ့ၢ်တၢ်အကါဒိၣ်ဘၣ်နီၤ ဒီးပတၢ်ဂ့ၢ်မိၢ်ပှၢ်ဒုးပာ်ဖျါထီၣ်က့ၤန့ၢ်ပှၤ ပကသူၣ်လီၤသးဒၣ်လၢတၢ်မ့ၢ်တီအဂီၢ် ဒီးပကသးထီၣ်သးအတၤသၣ်ဘၣ်နီၤ သးအတၤသၣ်န့ၣ် ဒ်ပသ့ၣ်ညါအသိး သးအတၤသၣ်န့ၣ် အိၣ်ဒၣ်တဖျၢၣ်လီၤ. လၢအပူၤန့ၣ်ဒီးတၢ်ခွံမံၤအိၣ်ဝဲဒၣ်ဘၣ်နီၤ အဃိသတးန့ၣ်ဒီး တနံၤညါအံၤဒ်ပတၢ်ဂ့ၢ်မိၢ်ပှၢ်တၢ်အိၣ်သးအသိး ပကသူၣ်လီၤသးလၢတၢ်မ့ၢ်တီ ပကသးထီၣ်သးတၤသၣ်အဂီၢ်န့ၣ် သးအိၣ်မၤလိယဲဒၣ်တၢ်ဂ့ၢ်ဖိသၢဘီန့ၣ်လီၤ. တၢတဘီဒုန့ၣ်ဘၣ်နီၤ ပကသူၣ်လီၤပသး ပသ့ၣ်ညါက့ၤလၢ ပကထံၣ်ဘၣ်က့ၤ လၢဟံၣ်လၢဃီန့ၣ် ပသူၣ်တၢ်မုာ်တၢ်ဘိအိၣ် ဒ်သိးပဘှီထီၣ်ပဟံၣ်ပဃီအဂီၢ်စ့ၢ်ကီးန့ၣ် လၢပဘၣ်သူၣ်လီၤပာ်လီၤအခီၣ်ထံးသ့ၣ်တဖၣ်အိၣ် ဒီးပသ့ၣ်ညါ ကိးဒ်နီၢ်ဂၤဒဲးလီၤ တၢ်အခီၣ်ထံးတၢ်သူၣ်လီၤသးအံၤန့ၣ် မ့ၢ်တၢ်အကါဒိၣ်လၢ ပဝဲတဂၤဘၣ်တဂၤ ပတၢ်အိၣ်မူပူၤမ့ၢ်ဂ့ၤ လၢတၢ်သူၣ်လီၤဟံၣ်ဃီအပူၤမ့ၢ်ဂ့ၤ, ဒီးတၢ်လၢပသူၣ်လီၤသးအဖီခိၣ်န့ၣ် ပသူၣ်ထီၣ်သးထီၣ်ဝဲဒၣ်န့ၣ်လီၤ. အဒိန့ၣ် ပမ့ၢ်က့ၤကွၢ်က့ၤန့ၣ် ပသူၣ်လီၤတခီအမုၢ်ဝံၤဒီး ပအဲၣ်ဒိးလၢအဝဲ သးလီၤအူသံအမုၢ်တသ့ဘၣ်ဘၣ်နီၤ. အဃိသတးဒီးပတၢ်သူၣ်လီၤသးအံၤန့ၣ် တၢ်အကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤလၢ လံာ်လွံၢ်မိၤၡ့အဆၢဒိၣ် 23:19 ဝဲန့ၣ်န့ၣ်ဘၣ်နီၤ, ပသ့ၣ်ညါဘၣ်က့ၤလၢပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဟးဝ့ၤဝီၤလၢ ပှၢ်မုၢ်ဂၢၢ်နၢ ဒီးတဆီဘၣ်တဆီ အဝဲသ့ၣ်ဟဲက့ၤဘူၣ်ထီၣ်လၢမိၤအၣ်အပျီပူၤ, ဒီးဖဲန့ၣ်န့ၣ် ဒ်ပသ့ၣ်ညါအသိး အဝဲသ့ၣ် ဘၣ်မၤနၢၤတၢ်တကတီၢ်ဘၣ်တကတီၢ် ခီဖျိလၢကစၢ်ယွၤအတၢ်ဆှၢအဝဲသ့ၣ်အဃိသတးဒီး ဖဲန့ၣ်န့ၣ် မိၤအၣ်အစီၤပၤန့ၣ် အဝဲ လဲၤကိးဝဲဒၣ် ပှၤ စီၤဘံလးလၢ ကဆိၣ်အၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ဘၣ်နီၤ. ဘၣ်ဆၣ်လံာ်စီဆှံတတီၤအံၤန့ၣ် သန့ၤထီၣ်အသးလၢ တၢ်ဂ့ၢ်တၢ်ကျိၤအဝဲန့ၣ်ဘၣ်. ဒီးဖဲဒၣ်န့ၣ် ပကထံၣ်ဘၣ်က့ၤလၢ ကစၢ်ယွၤအတၢ်ဆိၣ်ဂ့ၤလၢအအိၣ်လၢပှၤအံၣ်စရ့လးဖိအံၤန့ၣ် တမ့ၢ်တၢ်လၢ ခီလီခီပျါဘၣ်ဘၣ်နီၤ, မ့ၢ်တၢ်လၢအအိၣ်အသးဂၢၢ်ဂၢၢ်ကျၢၤကျၢၤ. အဃိသတးန့ၣ်ဒီးလံာ်စီဆှံအံၤ ဖဲဒၣ်ပကထံၣ်ဘၣ်က့ၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢ ကစၢ်ယွၤန့ၣ်ဘၣ်နီၤ မ့ၢ်ပှၤလၢအကလုၢ်တီ ဘၣ်နီၤ, ကစၢ်ယွၤန့ၣ် တကတိၤကဘျံးဘျၣ်တၢ်ဘၣ်ဘၣ်နီၤ, တမ့ၢ်ဘၣ်ပှၤကညီအဖိခွါလၢကပီၢ်ယၢ်လီၤက့ၤအသးဘၣ်, ဒီးစံးတၢ်န့ၣ် တမၤဝဲဘၣ်န့ၣ် တအိၣ်ဝဲဒၣ်ဧိၤဘၣ်ဒီး, ဒီးဖဲန့ၣ်န့ၣ် ဒီးအဝဲအတၢ်ကတိၤသ့ၣ်တဖၣ်န့ၣ် ဂၢၢ်ကျၢၤဝဲလီၤန့ၣ် ပာ်ဖျါထီၣ်ဝဲဒၣ်. အဃိသတးန့ၣ်ဒီး ဖဲဒၣ်အံၤန့ၣ် ပတၢ်သူၣ်လီၤအသးအံၤန့ၣ်ဘၣ်နီၤ အကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤန့ၣ် ပထံၣ်ဘၣ်က့ၤ တၢ်အဆိကတၢၢ်လၢ ပကဘၣ်သူၣ်လီၤပသးအံၤန့ၣ်ဘၣ်နီၤ မ့ၢ်တၢ်မနုၤလဲၣ်န့ၣ် ပကဘၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. တၢ်အခီၣ်ထံးလၢပသူၣ်လီၤအံၤန့ၣ် ဂၢၢ်ကျၢၤမးဒီး ပတၢ်အိၣ်မူလၢဟီၣ်ခိၣ်ချၢအံၤစ့ၢ်ကီး ကဂၢၢ်ကျၢၤဝဲဒၣ်ဘၣ်နီၤ. အါတက့ၢ်န့ၣ် ပနၢ်ဟူန့ၢ်ဒၣ်တၢ်ကတိၤဘၣ်ဃး ပကသူၣ်လီၤပခီၣ်ထံးယီၤယီၤ ဘၣ်နီၤ, ပကစဲးလီၤပဂံၢ်ယီၤယီၤန့ၣ် မ့ၢ်တၢ်အကါဒိၣ်အသိးန့ၣ်ဘၣ်နီၤ. ယဖးဘၣ်တၢ်အဒိဖိတခါ လၢ သ့အမူးအိၣ်ဝဲဒၣ်တမူးဘၣ်နီၤ, လၢအမ့ၢ်ပကိးလၢ Redwood ဘၣ်နီၤ, အဝဲန့ၣ်အိၣ်လၢ California ဒီးအဝဲအထီန့ၣ်အိၣ်ဝဲဒၣ် အပ့ၢ် 300 ဃာ် ဒီးအဝဲဒီတဒၢဝဲဒၣ်ကလံၤမုၢ်ဟီၣ်ခိၣ်ဟူး မ့ၣ်အူအီၣ်သ့ၣ်တဖၣ်သ့ဘၣ်နီၤ. ဘၣ်ဆၣ်ဖဲန့ၣ်န့ၣ် ပှၤဃုထံသ့ၣ်ညါန့ၣ် အဝဲအမူးလၢထီ ဒီးအဝဲတြီဆၢက့ၤန့ဆၢၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤသ့န့ၣ် မ့ၢ်လၢအဂံၢ်ယီၢ်အဃိဧါဘၣ်နီၤ. ဒီးဖဲန့ၣ်န့ၣ် ပှၤဃုထံၣ်သ့ၣ်ညါဒီးပှၤထံၣ်န့ၢ်ဝဲဒၣ်လၢဘၣ်နီၤ အဝဲအဂံၢ်ဒုန့ၣ် တမ့ၢ်သ့ယီၢ်ကဲၣ်ဆိးဘၣ်, အိၣ်ဒၣ် ယဲၢ်ပ့ၢ်ဃုပ့ၢ်လီၤ. ဘၣ်ဆၣ်သနာ်က့န့ၣ် တၢ်လီၤဆီန့ၣ် အဝဲတူၢ်လိာ်အသးဒ်လဲၣ်န့ၣ် အဝဲသ့ၣ် ရံဘူၣ်ဝဲအံၤန့ၣ် တမူၤဒီးတမူၤန့ၣ် အိၣ်ဘူးလိာ်အသး, တမ့ၢ်အိၣ်တမူၤထဲဒီး ဂဲၤဆၢထၢၣ်ဂၢၢ်ကျၢၤဒ်န့ၣ်ဘၣ်. တမူၤဒီးတမူၤန့ၣ် အိၣ်ဘူးလိာ်အသးဒီး အဝဲသ့ၣ်အဂံၢ်သ့ၣ်တဖၣ်န့ၣ် တလဲၤဆူဟီၣ်ခိၣ်ဖီလာ်ယိာ်ယိာ် ဖဲန့ၣ်မ့မ့ၢ် အဝဲသ့ၣ်ပြးလီၤအသးဆူအကပၤ, ဒီးဖဲန့ၣ်န့ၣ် တမူၤဒီးတမူၤအဂံၢ်သ့ၣ်တဖၣ်န့ၣ် စဲဘူးလိာ်က့ၤအသး. တမူၤဒီးတမူၤန့ၣ် အဂံၢ်သ့ၣ်တဖၣ်အံၤန့ၣ် သန့ၤလီၤအသး အိၣ်စဲဘူးလိာ်အသး အဃိသတးန့ၣ်ဒီးဖဲ ကလံၤမုၢ်မံလီၤမ့ၢ်ဂ့ၤ, ဟီၣ်ခိၣ်မံဟူးမ့ၢ်ဂ့ၤ, ဒ်န့ၣ်အသိး တၢ်မံဘၣ်န့ဆၢၣ်အတၢ်အိၣ်သးတခါဘၣ်တခါအဖီခိၣ်န့ၣ် အဝဲသ့ၣ်သန့ၤလီၤအသးအဃိသတးန့ၣ်ဒီး အဝဲသ့ၣ်လီၤတကူၣ်ညီညီတသ့ဘၣ်န့ၣ် ပကထံၣ်ဘၣ်က့ၤ. ဒီးအဝဲဒၣ်န့ၣ် အဝဲသ့ၣ်အဂံၢ်ဒၣ်န့ၣ် မ့ၢ်ဝဲဒၣ်လၢအဝဲသ့ၣ်အိၣ်စဲဘူးလိာ်အသး တဂၤ တမူၤဘၣ်တမူၤအဃိသတးန့ၣ်ဒီး အဝဲသ့ၣ်ဂၢၢ်ကျၢၤဝဲဒၣ်. ဒ်သိးပဝဲနၤယၤသ့ၣ်တဖၣ်စ့ၢ်ကီး ပမ့ၢ်တူၢ်လိာ်ပဂံၢ်, ပမ့ၢ်တူၢ်လိာ်ပသးလၢ ပဂံၢ်ယီၤယီၤလၢ မ့ၢ်တၢ်လၢအကါဒိၣ်, ဒ်န့ၣ်အသိး ပဂံၢ်ယီၤယီၤထဲပဝဲတဂၤဧိၤန့ၣ် တသ့ဘၣ်. ပဂံၢ်အံၤန့ၣ် ဒ်သိးကဂၢၢ်ကျၢၤဝဲဒၣ်အဂီၢ်န့ၣ် ပဘၣ်သန့ၤပသးလၢကစၢ်ယွၤ. ဒ်ရံဘူၣ်ဒၣ်န့ၣ် အဝဲသ့ၣ်သန့ၤအသးလၢအဝဲသ့ၣ်အမူးကဒဲကဒဲအသိးန့ၣ် ပဝဲနၤယၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒၣ် ပထံၣ်ဘၣ်က့ၤလၢ ပဂံၢ်အံၤန့ၣ် ပစှၤလီၤသ့ ခီဖျိလၢပသန့ၤပသးလၢ ကစၢ်ယွၤအံၤန့ၣ် ပကတူၢ်လိာ်ပဂံၢ်အံၤန့ၣ် မ့ၢ်တၢ်အကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလံာ်လွံၢ်မိၤၡ့အဝဲအံၤန့ၣ် ပကထံၣ်ဘၣ်က့ၤလၢအဝဲပာ်ဖျါထီၣ်က့ၤဝဲဒၣ် ကစၢ်ယွၤန့ၣ် မ့ၢ်ပှၤလၢပသန့ၤပလီၢ်သ့, အဝဲန့ၣ်တကတိၤကဘျံးကဘျၣ်တၢ်ဘၣ်. ဒီးတမ့ၢ်စ့ၢ်ကီး ဒ်သိးလၢပှၤကညီလၢကပီၢ်ယၢ်လီၤက့ၤအသးဘၣ်. ဒီးအဝဲ ဒ်အဝဲစံးတၢ်စံးဝဲအသိးန့ၣ် အဝဲကမၤဝဲဒၣ်. အဃိသတးဒီး တၢ်အခီၣ်ထံးကတၢၢ်တမံၤန့ၣ် ပကဘၣ်တူၢ်လိာ်ပသး, ပကဘၣ်တူၢ်လိာ်ပသးလၢ ကစၢ်ယွၤအဖီခိၣ်, ပကဘၣ်တူၢ်လိာ်ပသးလၢ ကစၢ်ယွၤအံၤန့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤဒ်န့ၣ် တၢ်မ့ၢ်တီ, တၢ်မ့ၢ်တီ, တူၢ်လိာ်သးလၢတၢ်မ့ၢ်တီ. တၢ်မ့ၢ်တီအံၤန့ၣ် ပကထံၣ်ဘၣ်က့ၤ ပသ့ၣ်ညါလီၤ တၢ်မ့ၢ်တၢ်တီသ့ၣ်တဖၣ်လၢပှၤကညီပာ်ပနီၣ်ဝဲဒၣ်. တၢ်ဝဲအံၤန့ၣ်မ့ၢ်ဝဲဒၣ် truth လီၤ, တၢ်မ့ၢ်တၢ်တီလီၤန့ၣ် ပှၤကညီန့ဆၢၣ်သ့ၣ်တဖၣ် ဒီးပှၤကညီတစိၤဘၣ်တစိၤန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်. ဘၣ်ဆၣ်သနာ်က့န့ၣ် ပထံၣ်ဘၣ်က့ၤလၢ တၢ်မ့ၢ်တၢ်တီလၢပှၤကညီပာ်ဖျါခဲလၢာ်အံၤန့ၣ် တမ့ၢ်တီဝဲဒၣ်ထီဘိတဘိယူၢ်ဃီဘၣ်, တဘၣ်ဝဲဒၣ်ထီဘိတဘိယူၢ်ဃီဘၣ်န့ၣ် ယထံၣ်ဘၣ်က့ၤ, ပသ့ၣ်ညါဘၣ်က့ၤ. ဆိုတော့ ဒီးပယီၤအတၢ်ကတိၤဒိအိၣ်ဝဲဒၣ်အသိး, ပယီၤအတၢ်ကတိၤစံးဝဲဒၣ်အသိး, မှန်တယ်ဆိုတဲ့အရာက အမြဲမမှန်ဘူးပေါ့. ဆိုတော့ အဝဲန့ၣ်ယသ့ၣ်နီၣ်ထီၣ်တဘျီန့ၣ် ယကၠိဖိတဂၤန့ၣ်ဟဲတဲ တၢ်လၢပတဲတၢ်မ့ၢ်တၢ်တီဘၣ်ဆၣ်ဒီး လၢပဂီၢ်ဒုန့ၣ်ဘၣ်ဒီး လၢပှၤဂီၢ်ဒုန့ၣ်တဘၣ်အိၣ်ဝဲဒၣ်ပေါ့နော်. ဒီးအဝဲဟ့ၣ်အဒိဒီး အခဲအံၤဆိၣ်ဝဲလၢပကီၢ်ပယီၤန့ၣ် အခဲအံၤပနၣ်ရံၣ်ဆိအိၣ် 11 နၣ်ရံၣ် 31 ပေါ့နော်. ဘၣ်ဆၣ်သနာ်က့န့ၣ် လၢပှၤမုၢ်နုာ်ခီန့ၣ် မုၢ်နုာ်တခီန့ၣ်ပေါ့နော်, တမ့ၢ် 11 နၣ်ရံၣ် 31 ပေါ့နော်. ဆိုတော့ အဝဲဟ့ၣ်ဝဲဒၣ်တၢ်အဒိဝဲန့ၣ် ဆိုတော့ လၢပဂီၢ်ဒုန့ၣ် တနံၤညါအံၤ အဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် 11 နၣ်ရံၣ် 31 ဘၣ်ဆၣ်သနာ်က့န့ၣ် ပှၤလၢအအိၣ်လၢမုၢ်နုာ်ဒ်သိး ပှၤလၢအအိၣ်လၢထံကီၢ်အဂုၤအဂၤ ပှၤလၢအအိၣ်လၢကီၢ်ယူရပၤသ့ၣ်တဖၣ်အဂီၢ်န့ၣ် တၢ်ဝဲန့ၣ်န့ၣ် တဘၣ်ဝဲပေါ့နော်. အဃိသတးန့ၣ်ဒီး ပထံၣ်ဘၣ်က့ၤလၢတၢ်မ့ၢ်တၢ်တီလၢပှၤကညီထူလီၢ်သ့ၣ်တဖၣ် တမံၤဘၣ်တမံၤန့ၣ် ပထံၣ်ဘၣ်က့ၤလၢ တမ့ၢ်တီဝဲဘၣ်ပေါ့နော်. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်က့ၤလၢ ပဝဲသ့ၣ်တဖၣ် ဒ်ထါစံးထီၣ်ပတြၢၤ 119 အဆၢဖိ 160 အတၢ်ပာ်ဖျါန့ၣ် နကလုၢ်ကထါအခီၣ်ထံးန့ၣ် မ့ၢ်အမ့ၢ်အတီလီၤ. ဒီးနတၢ်တီတၢ်လိၤဒီးနတၢ်စံၣ်ညီၣ်တဖၣ်န့ၣ် အိၣ်ဝဲလီၤစိၤလီၤထီကိးထံၣ်ဒဲးလီၤပေါ့နော်. ဆိုတော့ ဖဲဒၣ်န့ၣ် တၢ်မ့ၢ်တီလၢ ပထံၣ်န့ၢ်အီၤသ့န့ၣ် မ့ၢ်ဒၣ်လၢကစၢ်ယွၤအကလုၢ်ကထါအပူၤလီၤပေါ့. ဆိုတော့ တၢ်မ့ၢ်တၢ်တီလၢပှၤကညီပာ်ဖျါထီၣ်ဝဲဒၣ် တၢ်မ့ၢ်တၢ်တီလၢ ပှၤကညီဒုးအိၣ်ထီၣ်ဝဲဒၣ်သ့ၣ်တဖၣ်အံၤန့ၣ် ပသ့ၣ်ညါလၢ အဝဲသ့ၣ် အိၣ်ဒီးအတၢ်ဆၢကတီၢ်ပေါ့နော်. တဘၣ်တီဝဲဒၣ်လၢတၢ်ဆၢကတီၢ်ကိးကတီၢ်ဒဲးဘၣ်. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်က့ၤလၢ ထါစံးထီၣ်ပတြၢၤ 119 အဆၢဖိ 160 ပာ်ဖျါဝဲဒၣ် တၢ်မ့ၢ်တၢ်တီလၢကစၢ်ယွၤ ထူးထီၣ် တၢ်မ့ၢ်တၢ်တီလၢအိၣ်ဒီးကစၢ်ယွၤအံၤန့ၣ် ဘၣ်ဝဲဒၣ်လီၤစိၤလီၤထီလီၤန့ၣ် ပကထံၣ်ဘၣ်က့ၤဘၣ်. အဃိသတးန့ၣ်ဒီး ပမ့ၢ်ဖးကွၢ်ဖဲယိၤဟၣ်အဆၢဒိၣ် 8 အဆၢဖိ 32 န့ၣ် အဝဲပာ်ဖျါထီၣ်က့ၤဝဲဒၣ် ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤဘၣ်. ပမ့ၢ်က့ၤကွၢ်က့ၤလံာ်စီဆှံတတီၤအံၤန့ၣ် ပာ်ဖျါထီၣ်က့ၤဝဲဒၣ်လၢ ပတၢ်အိၣ်မူပူၤန့ၣ် အလီၢ်အိၣ်လၢပကဘၣ်သ့ၣ်ညါတၢ်မ့ၢ်တီအဂီၢ်ဘၣ်နီၤ. ပမ့ၢ်သ့ၣ်ညါတၢ်မ့ၢ်တၢ်တီအံၤန့ၣ်ဒီး အဝဲကမၤထူၣ်ဖျဲးက့ၤပှၤန့ၣ် ပကထံၣ်ဘၣ်က့ၤဘၣ်နီၤ. အဃိသတးန့ၣ်ဒီး ပကထံၣ်ဘၣ်က့ၤလၢ အဝဲ တၢ်အံၤန့ၣ်ဘၣ်နီၤ ထါစံးထီၣ်ပတြၢၤ 119, 160 န့ၣ် ဒုးသ့ၣ်နီၣ်ထီၣ်က့ၤပှၤ ဒီးဒုးနၢ်ပၢၢ်က့ၤပှၤလၢ ပထံၣ်န့ၢ်သ့တၢ်တီတၢ်လိၤဒီးတၢ်မ့ၢ်တၢ်တီန့ၣ် ထဲဒၣ်လၢကစၢ်ယွၤအကလုၢ်ကထါအပူၤလီၤ. ဒ်န့ၣ်အသိးကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီးအပူၤန့ၣ်လဲၣ် ပထံၣ်န့ၢ်အီၤသ့ဘၣ်နီၤ. ကစၢ်ခရံာ်တဲဝဲဒၣ် ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်ဘၣ်နီၤ. ပမ့ၢ်ကွၢ်က့ၤလၢ ယိၤဟၣ်အဆၢဒိၣ် 14 အဆၢဖိ 6 န့ၣ် အဝဲပာ်ဖျါထီၣ်က့ၤဝဲဒၣ်. အဃိသတးန့ၣ်ဒီး မုၢ်မဆါတနံၤညါအံၤန့ၣ် ပဃုတၢ်မ့ၢ်တၢ်တီသ့ၣ်တဖၣ်လၢ တၢ်လီၢ်အဂုၤအဂၤ, ပဃုတၢ်တီတၢ်လိၤသ့ၣ်တဖၣ်လၢတၢ်လီၢ်အဂုၤအဂၤ, ဘၣ်ဆၣ်သနာ်က့န့ၣ် ပသ့ၣ်ညါလၢတၢ်အံၤန့ၣ်ဘၣ်နီၤ တမ့ၢ်တီထီဘိဘၣ်, တဟ့ၣ်ပှၤတၢ်ဂၢၢ်တၢ်ကျၢၤထီဘိဘၣ်ဘၣ်နီၤ. တၢ်မ့ၢ်တီအံၤန့ၣ်အိၣ်ဒၣ်လၢ ကစၢ်ယွၤအကလုၢ်ကထါအပူၤလီၤ. တၢ်လၢအဘၣ်ဝဲတီဝဲအံၤန့ၣ် အိၣ်ဝဲဒၣ်လၢ ကစၢ်ယွၤအကလုၢ်ကထါအပူၤလီၤန့ၣ် အလီၢ်အိၣ်လၢ ပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်ဘၣ်နီၤ ပထံၣ်ဘၣ်က့ၤလၢ ပဒိးန့ၢ်ဘၣ်က့ၤ တၢ်မ့ၢ်တၢ်တီအကစၢ် လၢအမ့ၢ်ပကစၢ်ယ့ၣ်ၡူးခရံာ်ဘၣ်နီၤ. အဃိသတးန့ၣ်ဒီး မ်ပသုတဒံဝဲဒံဝီလၢ ပတၢ်သူၣ်လီၤပသးအဖီခိၣ်, ဒီးမ်ပသုတဒံဝဲဒံဝီလၢပတၢ်သ့ၣ်ညါကစၢ်ယွၤ, ပတၢ်အဲၣ်ကစၢ်ခရံာ်အဖီခိၣ်တဂ့ၤဘၣ်နီၤ. ပမ့ၢ်အိၣ်ဆိးလၢကစၢ်ယွၤအကလုၢ်ကထါအပူၤန့ၣ် ပကထံၣ်န့ၢ်က့ၤတၢ်မ့ၢ်တီ, ဒီးယွၤအတၢ်စံၣ်ညီၣ်လၢကလီၤဘၣ်ပှၤသ့ၣ်တဖၣ်, ယွၤအတၢ်မၤကွၢ်လၢအကလီၤဘၣ်ပှၤသ့ၣ်တဖၣ်အံၤန့ၣ်ဘၣ်နီၤ ပလဲၤခီဖျိ ပတြီဆၢအီၤန့ၣ် ပမၤနၢၤအီၤန့ၣ် ခီဖျိလၢပသ့ၣ်ညါကစၢ်ယွၤလၢအမ့ၢ်တၢ်မ့ၢ်တီအဃိသတးန့ၣ်လီၤ. ဒီးပှၤလၢတစူၢ်တနာ်ကစၢ်ယွၤ, ပှၤလၢအတနာ်ကစၢ်ယွၤအကလုၢ်ကထါဒုန့ၣ် အဝဲထံၣ်န့ၢ်က့ၤတၢ်မ့ၢ်တီတသ့ဘၣ်ဘၣ်နီၤ. အဃိသတးန့ၣ်ဒီး ဒ်ပတၢ်ဂ့ၢ် ခံဘီတဘီစံးဘၣ်ပှၤအသိးဘၣ်နီၤ, ပကသ့ၣ်ညါတၢ်မ့ၢ်တီအဂီၢ်န့ၣ် တၢ်မ့ၢ်တီန့ၣ်အိၣ်ဒၣ်လၢ ကစၢ်ယွၤအကလုၢ်ကထါအပူၤလီၤ. ဒီးဒ်လါတလါညါအံၤဘၣ်တၢ်ပာ်ပနီၣ်အီၤလၢ လံာ်စီဆှံမုၢ်နံၤအလါ ဒ်န့ၣ်အသိးနွံလၢကဟဲ မ့ၢ်ဝဲဒၣ်လံာ်စီဆှံမုၢ်နံၤအဃိသတးန့ၣ်ဒီး ပကသ့ၣ်နီၣ်ထီၣ်က့ၤ တၢ်မ့ၢ်တၢ်တီလၢအိၣ်လၢကစၢ်ယွၤအကလုၢ်ကထါအပူၤ, ဒီးပကမၤလိကစၢ်ယွၤအကလုၢ်ကထါ အတၢ်ကွဲးယိာ်သ့ၣ်တဖၣ် ဒီးကဒုးနၢ်ပၢၢ်အါထီၣ်ပှၤ ဒ်သိးပကသ့ၣ်ညါတၢ်မ့ၢ်တၢ်တီလၢပတၢ်အိၣ်မူပူၤန့ၣ် မ့ၢ်တၢ်ဂ့ၢ်ခံဘီတဘီလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ဒီးအကတၢၢ်တဘီဒုန့ၣ်ဘၣ်နီၤ ပကသၣ်ထီၣ် သးတၤသၣ်ကံၢ်စီဘၣ် သးတၤသၣ် ပကထံၣ်ဘၣ်က့ၤ ပှၤကညီလၢအပှဲၤဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် အဝဲကသၣ်ထီၣ်ဝဲဒၣ်သးအတၤသၣ်ဘၣ်နီၤ. ပကထံၣ်ဘၣ်က့ၤ စီၤပီလူးစံးဘၣ်ဝဲဒၣ်ပှၤကလၤတံဖိသ့ၣ်တဖၣ် ဒ်သိးအဝဲသ့ၣ်ကအိၣ်ဒီးခရံာ်အသး လၢအမ့ၢ် သးအတၤသၣ်ဘၣ်နီၤ, သးအတၤသၣ်လၢအအိၣ်လၢခရံာ်အပူၤအံၤန့ၣ် ကအိၣ်ဝဲဒၣ်လၢ ကလၤတံ ပှၤလၢအိၣ်လၢကီၢ်ကလၤတံသ့ၣ်တဖၣ်အဂီၢ်အသိးန့ၣ်ဘၣ်နီၤ. မုၢ်မဆါတနံၤညါအံၤစ့ၢ်ကီး ပမ့ၢ်သူၣ်လီၤပသးလၢ တၢ်မ့ၢ်တီအပူၤန့ၣ် ပသၣ်ထီၣ်ဝဲဒၣ် သးအတၤသၣ်သ့ၣ်တဖၣ်အံၤ သ့ဝဲဒၣ်ဘၣ်နီၤ, တၢ်ကံၢ်အစီဘၣ်, သးအတၤသၣ်ယိယိတမ့ၢ်ဘၣ်ဘၣ်နီၤ, သးအတၤသၣ်လၢအပှဲၤဒီးအကံၢ်အစီအံၤန့ၣ် ပသၣ်ထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် ပကထံၣ်ဘၣ်က့ၤ သးအတၤသၣ်သ့ၣ်တဖၣ်အကျါန့ၣ်ဘၣ်နီၤ, သးအတၤသၣ်သ့ၣ်တဖၣ်အဆိကတၢၢ်အကျါန့ၣ် ပထံၣ်ဘၣ်က့ၤ ပသၣ်ထီၣ်တၢ်အဲၣ်တၢ်ကွံဘၣ်နီၤ. ဒီးတၢ်အဲၣ်တၢ်ကွံန့ၣ် ပမ့ၢ်ဖးကွၢ်ဘ့ၣ်လၢ 1 ကရံၣ်သူး 13 အပူၤန့ၣ် ပထံၣ်ဘၣ်က့ၤတၢ်အဲၣ်တၢ်ကွံအဂ့ၢ်, ဒီးအဝဲပာ်ဖျါထီၣ်ဝဲဒၣ် တၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး သးအတၢ်ဟ့ၣ်သ့ၣ်တဖၣ်အံၤန့ၣ် အဘျုးတအိၣ်ဘၣ်နီတမံၤဘၣ်ဘၣ်နီၤ. ပထံၣ်ဘၣ်က့ၤ တၢ်အဲၣ်တၢ်ကွံန့ၣ်မ့ၢ်တၢ်အဒိၣ်ကတၢၢ်လၢ သးအတၢ်ဟ့ၣ်သ့ၣ်တဖၣ်ခဲလၢာ်ဘၣ်နီၤ. ဒီးဖဲန့ၣ်န့ၣ် ပတၢ်အဲၣ်တၢ်ကွံမ့ၢ်အိၣ်န့ၣ် ပထံၣ်ဘၣ်က့ၤလၢ ပသးခူသ့ဝဲဒၣ်န့ၣ်လီၤဘၣ်နီၤ. ပသးခူသ့ဝဲဒၣ် ပမ့ၢ်ဖးကွၢ်ဖဲ ကတိၤဒိအဆၢဒိၣ် 17 အဆၢဖိ 22 အပူၤန့ၣ် ပထံၣ်ဘၣ်ဝဲဒၣ် သးလၢအခူန့ၣ် မၤဂ့ၤထီၣ်ပနီၢ်ခိ, မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီကွံာ် ပဃံပကွဲလီၤ. ဖဲတၢ်န့ၣ် ပထံၣ်ဘၣ်က့ၤလၢ ခီဖျိလၢပအိၣ်ဒီး တၢ်အဲၣ်တၢ်ကွံအဃိသတးဒီး ပသးထီၣ် တၢ်သးခူသ့ဘၣ်နီၤ. ဒီးဖဲန့ၣ်န့ၣ် ပထံၣ်ဘၣ်က့ၤလၢ တၢ်သူၣ်ခုသးခုအံၤန့ၣ် ဒုးအိၣ်ထီၣ်ဝဲဒၣ် ပှၤတၢ်အိၣ်ဆူၣ်အိၣ်ချ့, ပှၤလၢ ပထံၣ်ဘၣ်က့ၤ ပှၤလၢတသးခူတဂၤန့ၣ် အတၢ်အိၣ်ဆူၣ်အိၣ်ချ့အဂီၢ်န့ၣ် မ့ၢ်တၢ်လၢ ကျဲတဘိလၢအမၤတံာ်တာ်အီၤလၢကအိၣ်ဆူၣ်အိၣ်ချ့အဂီၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤလၢအသးခူကဲ ပှၤလၢအသးခူသ့န့ၣ် လၢအတကပၤန့ၣ် ကဲထီၣ်က့ၤတၢ်မၤစၢၤလၢ အဝဲ ကအိၣ်ဆူၣ်အိၣ်ချ့အဂီၢ်. အဃိသတးန့ၣ်ဒီး ပအိၣ်ဒီးတၢ်သးခူမံဝံၤန့ၣ်ဒီး ပအိၣ်ထီၣ်တၢ်မနုၤကသ့လဲၣ်န့ၣ် ပအိၣ်ဒီးတၢ်ဃူတၢ်ဖိးလၢ ပပူၤကသ့ဘၣ်နီၤ. ပထံၣ်ဘၣ်က့ၤ တၢ်ဃူတၢ်ဖိးမ့ၢ်တအိၣ်ဘၣ်ဒီး ပအိၣ်ဒီးတၢ်ကိၢ်တၢ်ဂီၤဘၣ်. မုၢ်မဆါတနံၤအံၤ ပထံၣ်ဘၣ်က့ၤလၢ ပဘၣ်ကိၢ်ဘၣ်ဂီၤလၢ ပဖိပလံၤသ့ၣ်တဖၣ်အဂီၢ်, ပဘၣ်ကိၢ်ဘၣ်ဂီၤလၢတနံၤဘၣ်တနံၤပကအီၣ်ဘၣ်အဂီၢ်, ပဘၣ်ကိၢ်ဘၣ်ဂီၤလၢပတၢ်အိၣ်ဆူၣ်အိၣ်ချ့အဂီၢ်, ပဘၣ်ကိၢ်ဘၣ်ဂီၤလၢခါဆူညါတၢ်ကမၤအသးဒီးပှၤဒ်လဲၣ်သ့ၣ်တဖၣ်ဒီး ပအိၣ်ဒီး သးအတၢ်ဃူတၢ်ဖိးတကဲဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် တၢ်အံၤန့ၣ်အိၣ်ထီၣ်ဝဲဒၣ်သ့, ပမ့ၢ်အိၣ်ဒီး တၢ်အဲၣ်တၢ်ကွံ, ပမ့ၢ်အိၣ်ဒီးတၢ်သူၣ်ခုသးခု, ပမ့ၢ်အိၣ်ဒီး တၢ်ဝဲန့ၣ်သ့ၣ်တဖၣ်အံၤန့ၣ် သးအတၢ်ဃူတၢ်ဖိးအံၤန့ၣ် အိၣ်ထီၣ်ဝဲဒၣ်သ့လီၤ. ဒီးကစၢ်ခရံာ်စံးဝဲဒၣ်, ယပာ်လီၤတဲာ်တၢ်ဃူတၢ်ဖိးဒီးသု, ဒီးယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်သုဒ် ဟီၣ်ခိၣ်ဖိဟ့ၣ်အသိးဘၣ်ဘၣ်နီၤ. သုသးတသူၣ်ကိၢ်သးဂီၤတဂ့ၤ, ဒီးသုသူတသူၣ်အုးသးအုးတဂ့ၤဘၣ်. ယိၤဟၣ်အဆၢဒိၣ် 14, 27 အဝဲပာ်ဖျါထီၣ်က့ၤဝဲဒၣ်. အဃိသတးဒီး သးအတၢ်ဃူတၢ်မုာ်, သးအတၢ်ဃူတၢ်ဖိး, peace of mind လၢကစၢ်ယွၤဟ့ၣ်ပှၤအံၤန့ၣ် ပမ့ၢ်ဒိးန့ၢ်အီၤအံၤန့ၣ်ဒီး ပသူၣ်ခုသးခု ကဲဝဲဒၣ်ဘၣ်. ဒီးအဝဲန့ၣ်အမဲာ်ညါ ခီဖျိလၢသးအတၢ်ဃူတၢ်ဖိးဟဲအိၣ်ဝဲဒၣ်လၢပပူၤအဃိသတးန့ၣ်ဒီး ပသးထီၣ်တၢ်မနုၤကသ့ဒ်လဲၣ်န့ၣ် တၢ်ဝံသးစူၤ, တၢ်ဝံသးစူၤန့ၣ် ပသးထီၣ်သ့, ပမ့ၢ်ဖးကွၢ်ဖဲယိၤဟၣ်အဆၢဒိၣ် 1 အဆၢဖိ 3, 4 န့ၣ် အဝဲတဲဝဲဒၣ်, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်တၢ်ဝံသးစူၤအိၣ်ဒီးအတၢ်မၤအလၢအပှဲၤ, ဒ်သိးသုကလၢထီၣ်ပှဲၤထီၣ် အိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်တက့ၢ်. ဘၣ်နီၤ. အဃိသတးန့ၣ်ဒီး တၢ်ဝံသးစူၤအံၤန့ၣ် ပထံၣ်ဘၣ်က့ၤ တၢ်လၢမုၢ်မဆါတနံၤညါအံၤ ပမၤလိန့ၢ်ဘၣ်, ပဘၣ်မၤလိနီၤ, လၢပတၢ်အိၣ်မူပူၤလၢမုၢ်မဆါတနံၤညါအံၤ လီၤလီၤဆီဆီ ပအိၣ်သကိးလၢထံတဘ့ၣ်ကီၢ်တဘ့ၣ်အံၤပူၤန့ၣ် ပဝဲကိးဒံနီၢ်ဂၤဒဲး ပသ့ၣ်ညါလၢပဘၣ်မၤလိန့ၢ်တၢ်ဝံသးစူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်က့ၤလၢလံာ်အ့းဖ့းစူးပူၤစ့ၢ်ကီးဘၣ်နီၤ, စီၤပီလူးအနီၢ်ကစၢ်ဒၣ်ဝဲဟ့ၣ်သဆၣ်ထီၣ်ဝဲဒၣ် ပှၤအ့းဖ့းစူးဖိသ့ၣ်တဖၣ် ဒ်သိးကဝံသးစူၤလိာ်အသးဘၣ်နီၤ. ဒီးဒ်န့ၣ်အသိး ဖဲဖံလံးပံး 4, 5 စ့ၢ်ကီးန့ၣ် ပာ်ဖျါထီၣ်က့ၤဝဲဒၣ်လၢ သုသူၣ်စူၤသးစူၤန့ၣ် မ်အအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်ဘၣ်. အဃိသတးန့ၣ်ဒီးအဝဲအံၤန့ၣ် ပထံၣ်ဘၣ်က့ၤ ပသးထီၣ်သး တၢ်သးကံၢ်စီလၢ တၢ်ဝံသးစူၤစ့ၢ်ကီး ကကဲ, မ့ၢ်ဝံၤဒီး တဆီဘၣ်တဆီန့ၣ် တၢ်မၤဂ့ၤတၢ်စ့ၢ်ကီးလၢပသးထီၣ်အီၤကန့ၢ်, ဒ်န့ၣ်အသိး ပကထံၣ်ဘၣ်က့ၤစ့ၢ်ကီး တၢ်မၤဂ့ၤတၢ်အံၤန့ၣ် ပမၤ ပသးထီၣ်မ့ၢ်သ့န့ၣ်ဒီး တၢ်စူၢ်တၢ်နာ်လၢ မ့ၢ်ပစူၢ်ပနာ်ကစၢ်ယွၤအံၤစ့ၢ်ကီးန့ၣ်လဲၣ်, မ့ၢ်တၢ်ညီညီဖိလၢပကသးထီၣ်ဒီး တၢ်ဆီၣ်လီၤပသးအံၤစ့ၢ်ကီးကအိၣ်ထီၣ်ဝဲဒၣ်, ဒီးတၢ်ကီသူၣ်ကီသးသ့ၣ်တဖၣ်အံၤစ့ၢ်ကီးန့ၣ် ကဟဲပိာ်ထွဲထီၣ်ဝဲဒၣ်အခံန့ၣ်လီၤ. ဒီးတၢ်စူၢ်တၢ်နာ်န့ၣ် မ့ၢ်တၢ်အခီၣ်ထံးခီၣ်ဘိလၢ ပှၤခရံာ်ဖိသ့ၣ်တဖၣ် အတၢ်ဒိၣ်တုာ်ခိၣ်ပှဲၤအဂီၢ်ဘၣ်နီၤ. မုၢ်မဆါတနံၤညါအံၤ တၢ်လၢ ကမၤဒ်ဝဲဒ်ဝဲ ပတၢ်စူၢ်တၢ်နာ်သ့ၣ်တဖၣ်အိၣ်အါမး, ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်က့ၤလၢ တၢ်စူၢ်တၢ်နာ်အံၤန့ၣ် မ့ၢ်တၢ်အကါဒိၣ်လၢ ပကဘၣ်သးထီၣ်, ဒ်န့ၣ်အသိးတၢ်ကီသူၣ်ကီသး, ဒ်န့ၣ်အသိး တၢ်ဆီၣ်လီၤပသးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢအလိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ် တနံၤညါအံၤ အလီၢ်အိၣ်လၢပကဘၣ်သူၣ်လီၤပသးလီၤဘၣ်နီၤ. ဒ်န့ၣ်အသိး ပတၢ်အိၣ်မူ ဃုာ်ဒီးပစၢၤပသွဲၣ်ပဖိပလံၤသ့ၣ်တဖၣ်အဂီၢ်န့ၣ် ပဘၣ်သူၣ်လီၤနံၤတၢ်, ဒီးပတၢ်သူၣ်လီၤအံၤန့ၣ် မ့ၢ်တၢ်အကါဒိၣ်, ဒီးပကဘၣ်သူ တူၢ်လိာ်ဒၣ်လဲာ်လၢကစၢ်ယွၤအကလုၢ်ကထါအပူၤ, ဒီးပမ့ၢ်တူၢ်လိာ်လၢကစၢ်ယွၤအကလုၢ်ကထါအပူၤန့ၣ် ပကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီအံၤ ပသ့ၣ်ညါအဃိသတးဒီး ပသးထီၣ်သးအတၤသၣ်ကသ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢခံကတၢၢ် ယအဲၣ်ဒိးစံးဝဲဒၣ်ဒ်လဲၣ်န့ၣ် တနံၤညါအံၤ ပဝဲကီၢ်တကူၣ်ပှၤကညီဘျၢထံခရံာ်ဖိလံာ်စီဆှံကၠိ ကၠိမုၢ်နံၤ တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ်ပကတူၢ်လိာ်ပသးလၢတၢ်မ့ၢ်တီ, သးထီၣ်သးတၤသၣ်ကံၢ်စီလီၤ. တၢ်တူၢ်လိာ်ပသးလၢတၢ်မ့ၢ်တီန့ၣ် လၢအမ့ၢ်ကစၢ်ယွၤကလုၢ်ကထါအံၤန့ၣ် ကမၤဂၢၢ်မၤကျၢၤ မၤထီၣ်မၤထီ, ဒီးကမၤလၢမၤပှဲၤ ပဝဲပှၤကညီပတၢ်အိၣ်မူန့ၣ်လီၤ. ဒီးအဝဲကပိာ်ထွဲထီၣ်အခံ လၢတၢ်အိၣ်မူလၢအလၢပှဲၤအံၤန့ၣ် ကသူၣ်ထီၣ်ဝဲဒၣ် တၢ်မ့ၢ်တၢ်တီ လၢပသ့ၣ်ညါအီၤ ဒီးပသးထီၣ်ဝဲဒၣ် သးအတၤသၣ်ကသ့ဝဲလီၤ. ဒီးအဃိသတးန့ၣ်ဒီး ဒ်ပမ့ၢ်ခရံာ်ဖိသ့ၣ်တဖၣ်အသိး ပကမ့ၢ်ခရံာ်ဖိတံၢ်နီၢ်တဂၤ လၢအသ့ၣ်ညါတၢ်မ့ၢ်တၢ်တီ, ဒီးပကမၤလၢပှဲၤသကိး ပမူပဒါ ဒ်ပမ့ၢ်ပှၤခရံာ်ဖိအသိး ပကသးထီၣ်သးအတၤသၣ်အံၤန့ၣ် မ့ၢ်ဝဲဒၣ်တၢ်လၢအကါဒိၣ်ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ လၢဆၢကတီၢ်နၣ်ရံၣ်ခဲအံၤလီၤ. တူၢ်လိာ်သးလၢတၢ်မ့ၢ်တီ, သးထီၣ်သးတၤသၣ်ကံၢ်စီ. မ်ယွၤဆိၣ်ဂ့ၤက့ၤကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤပှၤခဲလၢာ်တက့ၢ်. တၢ်ဘျုးဒိၣ်မးလီၤ.